ဂီၤလၢအဂ့ၤ, နံၤလၢအဂ့ၤ, နၤလၢအဂ့ၤကိးဂၤဒဲး. အခါအံၤ ပတူၢ်လိာ်မုာ်ဘၣ်ကဒီး ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ Rain Gold Karen Story Channel န့ၣ်လီၤ. ဆၢဂ့ၤဆၢဝါဘၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်လၢ မ်နသုကပှဲၤဒီးတၢ်အံၣ်တၢ်ဘါ, တၢ်အိၣ်ဆူၣ်အိၣ်ချ့, တၢ်သူၣ်ခုသးခု, တၢ်သူၣ်ဖှံသးညီ, မၤန့ၢ်အီၣ်ကဲ ပူၤဒုၣ်ပူၤဒါ နၢၤဒုၣ်နၢၤဒါ ကိးဒံနီၢ်ဂၤဒဲးန့ၣ်တက့ၢ်. အခါအံၤ Rain Gold အိၣ်ဝဲဒၣ်ဒီးတၢ်တဲဖိလၢအသီတယုၢ်ကဒီးန့ၣ်လီၤ. တၢ်တဲဖိတယုၢ်အံၤန့ၣ် အခိၣ်တီမ့ၢ်ဝဲဒၣ် နကသံဧါ, နကအိၣ်ဧါ. ကဲ, မ့ၢ်ဒ်န့ၣ် ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်ဧၢ, အခါအံၤ ပကစးထီၣ်လဲၤလၢပတၢ်တဲန့ၣ်လီၤ. ဝ့ၢ်တဖျၢၣ်လၢယအိၣ်အံၤန့ၣ် မ့မ့ၢ်တၢ်ကိၢ်အခါဆၢကတီၢ်န့ၣ် တၢ်ကိၢ်တပှၢ်လီၤ. အဃိသတးန့ၣ်နီၤ တဘျီတခီၣ်န့ၣ် ယသးစူၢ်ထီၣ်, ယသးအိၣ်ထီၣ်လၢ ယအဲၣ်ဒိးလဲၤဟးလိာ်ကွဲလၢဒူသဝီ လၢသဝီသ့ၣ်တကပၤန့ၣ်လီၤနီၤ. လၢယတၢ်ဆိကမိၣ်ပူၤန့ၣ်နီၤ ယမ့ၢ်ဟးလိာ်ကွဲဘၣ်လၢ ပှၢ်ပူၤမ့ၢ်နီၤ ဒီးသ့ၣ်ထူၣ်ဝၣ်ထူၣ်ဒီးနီၣ်မံၤဧိၤမ့ၢ်နီၤ လါဟ့ဒုး ဘၣ်ဒီးကမုာ်ဘၣ်ယၤဖးဒိၣ်မ့ၢ်နီၤ. ယသူၣ်ဆူၣ်သးဂဲၤထီၣ်ဘျီဒုန့ၣ် ယအဲၣ်ဒိးဟးကသူၣ်ကသီသး, ယအဲၣ်ဒိးဟး relax ယသးတပှၢ်လီၤ. ယဆိကမိၣ်လီၤယသးလၢ တၢ်အံၤ ဆိကမိၣ်တၢ်ယံာ်ခီလီၢ်လီၤအံၤနီၤ. ဖဲန့ၣ် ဘၣ်တဝီ ဖဲလၢယတၢ်မၤပံးအဆၢကတီၢ်န့ၣ်ယၤဒီးနီၤ ဖဲလၢယတၢ်မၤချုးအဆၢကတီၢ်န့ၣ် ယဒိးထီၣ်ဝဲဒၣ်ဒီးယကါဂီၤဂီၤဖိတခိၣ်ဘျီဒုန့ၣ်နီၤ ယဟးထီၣ်ဝဲဒၣ်လၢယဟံၣ်န့ၣ်လီၤ. တၢ်လီၢ်တၢ်ကျဲလၢယကလဲၤအခါအံၤန့ၣ်နီၤ ခီဖျိလၢယတနၢၤဝဲဒၣ်တၢ်အိၣ်သးကျဲသ့ၣ်မနုၤသ့ၣ်ဘၣ်အဃိသတးန့ၣ် ယလဲၤကၠီၤပလီၢ်ဃာ်ဝဲဒၣ်ဒီး ဟီၣ်ခိၣ်ဂီၤကျဲအမံၤသၣ်တဘ့ၣ်ယၤဒီး ယနီၣ်ကါသ့တနံၤကျၢၤ ယတၢ်လဲၤတဘျီညါအံၤန့ၣ် ယံာ်ထဲလဲၣ်ထဲလဲၣ်ဘၣ်ဆၣ်သနာ်က့န့ၣ်နီၤ ယၤတဂၤ ယတလီၤဘှံးလီၤတီၤဘၣ်. ဘျီဒုန့ၣ် ယပလၢၢ်ဘၣ်ဒ်သိးဒီး ယသူၣ်ဖှံယသးညီနီၤ. ယနီၣ်ဃီၤဝဲဒၣ်ယကါတခိၣ်အံၤန့ၣ်နီၤ တုၤဝဲဒၣ်ဖးယံာ်ညါက့ၤ ယကါတခိၣ်အံၤ တုၤလၢအတုၤလၢကျဲကပၤတတီၤဘျီဒုန့ၣ်နီၤ တုၤလၢကျဲကပၤတလိၣ်ဘျီဒုန့ၣ် ယကါတခိၣ်အံၤ အစဲးသံဝံၤတထံၣ်ဃီန့ၣ်နီၤ အစဲးလီၤပံးတထံၣ်ဃီန့ၣ် ယကါတခိၣ်အံၤ အိၣ်ပတုာ်ဝဲဒၣ်လၢကျဲကပၤန့ၣ်နီၤ. ယကွၢ်လီၤဝဲဒၣ် ယကါအတၢ်ဒုးနဲၣ်သိအတၢၢ်န့ၣ်မ့ၢ်နီၤ လီၤဝဲဒၣ်လၢအဂီၤဂီၤ ယသ့ၣ်ညါလံ တၢ်လီၢ်ဃၢၤယကါတခိၣ်အံၤ အသိလၢၤဧဲနီၤ. ယအဲၣ်ဒိးလဲၤတၢ်က့ၤတၢ် ယသူၣ်ဆူၣ်သးဂဲၤဒိၣ်တလၢအဃိသတးန့ၣ် ယကလဲၤဘိလီၤပှဲၤထီၣ်ယကါသိမးန့ၣ် ယတနီၣ်ဘၣ်ဘၣ်. ဘျီဒုန့ၣ် ယကဟးကၠီၤပလီၢ်ပာ်ဒီးသိအပိၢ်မးန့ၣ် ယတနီၣ်ဟးကၠီၤဘၣ်ဘၣ်. တၢ်အံၤတၢ်ကီလၢယဂီၢ်လံ. လၢကျဲမုၢ်တဘိအံၤအဖီခိၣ်အံၤန့ၣ် ကါလ့ၣ်ထီၣ်လ့ၣ်လိၤတအိၣ်နီတခိၣ်ဘၣ်အဃိသတးန့ၣ် ယကန့ၢ်ဘၣ်တၢ်မၤစၢၤအဂီၢ်ဒုးတအိၣ်ဘၣ်. ပှၤလၢယကဃ့တၢ်မၤစၢၤအဂီၢ်နၤအံၤသ့ၣ်န့ၣ် ယတထံၣ်နီတဂၤက့ဘၣ်. တၢ်ဆၢကတီၢ်ဟီဒုန့ၣ် ဘၣ်ဝဲဒၣ်လၢမုၢ်ဟါလီၤဆၢကတီၢ်လံ. လၢယခိၣ်ယဃၢၤအံၤန့ၣ်နီၤ တၢ်ခံးလီၤမးခံးလီၤန့ၣ်လီၤ. ယကွၢ်လီၤဟီၣ်ခိၣ်ဂီၤ ယကွၢ်လီၤမံၤဘူၣ်လၢယကလဲၤတလိၣ်အံၤဘျီဒုန့ၣ်နီၤ ဝ့ၢ်လၢယကလဲၤတဖျၢၣ်အံၤန့ၣ် အဘၢၣ်စၢၤအိၣ်ဒံးတကၠိၢ်ဖိဒံးနီၤ ကဘၣ်လဲၤတစဲးဖိဒံး. ဖဲန့ၣ် ယၤတဂၤယသူၣ်လီၤဘှံးသးလီၤတီၤဘျီဒုန့ၣ် မ့ၢ်ယကဘၣ်မၤမနုၤဒုလဲၣ်မးန့ၣ် ယဆိကမိၣ်တထီၣ်လၢၤဘၣ်. ယဆ့ၣ်နီၤလၢကါပူၤဘျီဒုန့ၣ်နီၤ ယဟးကွၢ်တၢ်လၢယကပိာ်ယကပၤယၤဒီး ဖဲန့ၣ်အဆၢကတီၢ်န့ၣ် လၢယမဲာ်ညါတကပၤန့ၣ်နီၤ ယထံၣ်ဝဲဒၣ် ပိာ်မုၣ်ဖိတဂၤ အဝဲဟဲဃီၤဝဲဒၣ်လၢယအိၣ်တကပၤလိၤလိၤလီၤ. လၢတၢ်တမုၢ်လၢ်အပူၤန့ၣ်မ့ၢ်နီၤ လၢတၢ်တဆိကမိၣ်အပူၤန့ၣ် ယထံၣ်ဘၣ်ပိာ်မုၣ်ဖိတဂၤအံၤ အဝဲဟဲဃီၤဝဲဒၣ်လၢယအိၣ်လိၤလိၤန့ၣ်လီၤ. ပိာ်မုၣ်ဖိတဂၤအံၤန့ၣ် အသိးဃာ်ဝဲဒၣ်အဆ့ကၤဝါဖးထီ, အဆ့ကၤဝါအံၤန့ၣ် ထီဧါတထီဧါန့ၣ် အတၢ်လီၤတုၤလၢအခီၣ်ကမဲာ်ညါမ့ၢ်နီၤ အခီၣ်မဲာ်ချံညါ. အဃိသတးန့ၣ် ကဲထီၣ်တၢ်လီၤဆီလၢယဂီၢ်ဒိၣ်မးမ့ၢ်နီၤ, လၢယတၢ်အိၣ်မူပူၤအံၤန့ၣ် ပှၤကသိးညီဆ့ကၤဝါဖးထီလီၤတုၤလၢအခီၣ်ကမဲာ်အံၤန့ၣ် ယတထံၣ်ဘၣ်ကြီကြီဘၣ်မ့ၢ်နီၤ. ဘျီဒုန့ၣ် ပိာ်မုၣ်ဖိတဂၤအံၤ အခိၣ်သၣ်ဃံဆူၣ်န့ၣ်မ့ၢ်နီၤ, လီၤဝဲဒၣ်တုၤလၢအခီၣ်စၢၢ်လၤဘျီဒုန့ၣ်နီၤ အခိၣ်သၣ်ဃံဆူၣ်သ့ၣ်တဖၣ်န့ၣ် ဂ့ၤမး တီၢ်မး ဘျီဒုန့ၣ် အိၣ်ဝဲဒၣ်သူကရံကလး. ပိာ်မုၣ်ဖိတဂၤအံၤ တုၤလၢအဟဲဘူးလီၤဘူးလီၤမးဒီး ယသ့ၣ်ညါဘၣ်လၢ ပိာ်မုၣ်ဖိတဂၤအံၤ တၢ်လီၢ်ဃၢၤ မ့ၢ်ပိာ်မုၣ်ဖိတဂၤလၢ အဒိၣ်တၢ်ဂ့ၤမး, အညၣ်အီၤဒီးဝါ, အ ခိၣ်သၣ်ဃံဆူၣ်အီၤဒီးသူမ့ၢ်နီၤ, အနီၢ်ခိက့ၢ်ဂီၤဒီတဂၤလၢာ်န့ၣ်, ဂ့ၤညါန့ၣ် တဲအလီၢ်တအိၣ်လၢၤဘၣ်. ဖဲန့ၣ်အဆၢကတီၢ်န့ၣ် လၢယသးပူၤန့ၣ်မ့ၢ်နီၤ, ယအဲၣ်ဒိးတဲတၢ်ဒီးပိာ်မုၣ်ဖိတဂၤအံၤတပှၢ်လီၤ. ယဘၣ်သးတဲတၢ်ဒီးအီၤသ့ၣ်တဖၣ်အံၤန့ၣ်မ့ၢ်နီၤ, ယသးလၢအဲၣ်ဒိးတဲတၢ်ဒီးအီၤသ့ၣ်တဖၣ်အံၤန့ၣ် ယပၢၤဃာ် ယတြီဃာ်တန့ၢ်လၢၤဘၣ်. အဃိသတးန့ၣ်နီၤ, ယအိးထီၣ်ဝဲဒၣ်ယကါပဲတြီဘျီဒုန့ၣ်, ယစံၣ်လီၤလၢယကါပူၤ ပိာ်မုၣ်ဖိတဂၤအံၤ တုၤလၢအဟဲဘူးကတုၤလၢယအိၣ်ဘျီဒုန့ၣ်နီၤ, ယနိးစဲးဆိအီၤဘျီဒုန့ၣ်နီၤ, ယစးထီၣ်တဲဆိတၢ်ဒီးအီၤ, ဒ့မုၣ်, ဒ့မုၣ်ဧၢ, တုၤလၢယကိးအီၤဘျီဒုန့ၣ်နီၤ, မ့မ့ၢ်လၢပိာ်မုၣ်ဖိတဂၤအံၤ အဝဲအိၣ်ပတုာ်ဝဲဒၣ်ဖဲန့ၣ်ဘျီဒုန့ၣ်နီၤ, အဝဲကွၢ်ထံကွၢ်ဆးယၤဒၣ်. ဖဲန့ၣ်နီၤ, ပိာ်မုၣ်ဖိတဂၤအတၢ်ကွၢ်ထံယၤသ့ၣ်တဖၣ်အံၤန့ၣ် ဖျါဃံဖျါလၤဖျါလီၤအဲၣ်ညါ, အမဲာ်ချံအမဲာ်တူၢ်သ့ၣ်တဖၣ်အံၤန့ၣ် လီၤထုးန့ၢ်သူၣ်ထုးန့ၢ်သးတပှၢ်လီၤ. ဖဲန့ၣ် ယစဲးတဲကဒီးတၢ်လၢ အီ ဒ့မုၣ်ဧၢ, ကၠီန့ၣ် ကၠီအိၣ်လၢဝ့ၢ်ပူၤလီၤ. ကၠီလဲၤတၢ်အဖၢမုၢ်, ကၠီကါသိလၢာ်အဃိသတးန့ၣ်, မ့ၢ်ဖဲတၢ်လီၢ်တပဲၢ်တပၢ်အံၤ ပှၤဆၣ်သိအိၣ်က့ၤဧါ, မ့ၢ်ဒ့မုၣ်နသ့ၣ်ညါက့ၤဧါ, ကၠီဃ့နၤတၢ်မၤစၢၤတၢ်လီၤ. တုၤလၢယစံးအီၤဒ်န့ၣ်ဘျီဒုန့ၣ်နီၤ, မ့မ့ၢ်လၢပိာ်မုၣ်ဖိဟီဒုန့ၣ် အဝဲနံၤကမှံထီၣ်ပၠးက့ၤယၤဘျီဒုန့ၣ်နီၤ, အဝဲတဲထီၣ်ဝဲဒၣ်လၢ ယတသ့ၣ်ညါစ့ၢ်ဘၣ်ဒီးကၠီ, အဒိနလဲၤကွၢ်လၢယသဝီမး, မ့မ့ၢ်လၢယသဝီဒုဘၣ်ဒီး ပမၤစၢၤနၤကသ့လၢအကျဲတဘိဘိဧါသၢ. ပိာ်မုၣ်ဖိန့ၣ် အဝဲတဲက့ၤယၤဒ်န့ၣ်နီၤ, ပိာ်မုၣ်ဖိတဂၤအံၤ အတဲထီၣ်တၢ်တဖျၢၣ်ဘၣ်တဖျၢၣ်မးနီၤ, အတဲထီၣ်တၢ်တထံၣ်ဘၣ်တထံၣ်န့ၣ် အကလုၢ်န့ၣ် သီၣ်ညါန့ၣ်နီၤ, ဘၣ်ဒီးထုးန့ၢ်ယသူၣ်ထုးန့ၢ်ယသးညါ, အတၢ်ကတိၤဖိသ့ၣ်တဖၣ်အံၤန့ၣ် ဘၣ်ယသူၣ်ယသးမုာ်ဒၣ်ဒုး. အဃိသတးန့ၣ် ယၤတဂၤ ယတဆိကမိၣ်ထီထီၣ်တၢ်လၢၤဘၣ်. ဒ်သိးဒီးပိာ်မုၣ်ဖိတဂၤအံၤတဲယၤအသိးန့ၣ်နီၤ, ယၤတဂၤ ယပိာ်ထီၣ်ဝဲဒၣ်ပိာ်မုၣ်ဖိတဂၤအံၤခံန့ၣ်ယၤဒီး ပိာ်မုၣ်ဖိတဂၤအံၤအသဝီန့ၣ် အဘၢၣ်စၢၤကၠီၤစုၤလိာ်သးဒီး ကါကျဲမုၢ်ဖးယံၤဖိညါက့ၤ. အဝဲဒၣ်ယၤပဟးခီၣ်အိၣ်တကၠိၢ်ဖိလံ, ဘၣ်ဆၣ်သနာ်က့န့ၣ် တတုၤလၢအသဝီဒံးဘၣ်. ပဘၣ်ဟးခီၣ်န့ၣ် ဖးယံၤဖိညါက့ၤနီၤ. ယကွၢ်လီၤလၢယဟီၣ်ခိၣ်ဂီၤလၢယမံၤဘိပူၤန့ၣ် တၢ်တပဲၢ်တပၢ်အံၤန့ၣ် အတဒုးနဲၣ်ဃာ်ဝဲဒၣ်လၢသဝီအိၣ်နီတဖျၢၣ်ဘၣ်နီၤ. ဘၣ်ဆၣ်သနာ်က့ ယဆိကမိၣ်လၢ အီ ကဘၣ်မ့ၢ် သဝီဖိဆံးကီးဖိတဖျၢၣ်လီၤဧါသၢ, လၢဟီၣ်ခိၣ်ဂီၤအံၤ အတဖျါဘၣ်န့ၣ်နီၤ. စဲးဟးကဒီးခီၣ်ကအိၣ်ဝဲဒၣ်တကၠိၢ်ဖိမး ယစးထီၣ်ထံၣ်ဝဲဒၣ်ပိာ်မုၣ်ဖိတဂၤအံၤအသဝီန့ၣ်လီၤ. ယကွၢ်န့ၣ် သဝီတဖျၢၣ်အံၤန့ၣ် ကဲဝဲဒၣ်သဝီလီၢ်လံၤတဖျၢၣ်လီၤ. တၢ်မ့ၢ်သးသဝီဖိတဖျၢၣ်အံၤန့ၣ် မ့ၢ်သဝီတဖျၢၣ်လၢအမုာ်ဒိၣ်မး, ဘျီဒုန့ၣ် မ့ၢ်ဝဲဒၣ်သဝီတဖျၢၣ်လၢလီၤအိၣ်တပှၢ်လီၤ. အဝဲသ့ၣ်ဟံၣ်န့ၣ် တဖျၢၣ်ထဲတဖျၢၣ်န့ၣ် အလီၤဂာ်လိာ်သးလီၤ. ဟံၣ်လၢအလီၤဂာ်လိာ်သးသ့ၣ်တဖၣ်အံၤန့ၣ် ကဲဝဲဒၣ်အလွဲၢ်သူဒီးအလွဲၢ်ဝါန့ၣ်လီၤ. ပိာ်မုၣ်ဖိတဂၤအံၤန့ၣ်နီၤ တုၤလၢအဝဲလဲၤတုၤလၢဟံၣ်တဖျၢၣ်အမဲာ်ညါဘျီဒုန့ၣ် အဝဲဃၣ်ဃီၤသးလၢယအိၣ်ဘျီဒုန့ၣ် အဝဲတဲယၤလၢ ကၠီဧၢ, ဝၢ်လီၤလၢဟံၣ်ပူၤ, ထီၣ်လၢဟံၣ်ပူၤယါဒီး ဘျီဒုန့ၣ် ပိာ်မုၣ်ဖိတဂၤအံၤ အဝဲဝၢ်လီၤလၢဟံၣ်ပူၤအဃိသတးန့ၣ်နီၤ ယၤနာ်ဂ့ၤသ့ၣ်န့ၣ် ယလဲၤနုာ်လီၤပိာ်ဝဲဒၣ်အခံန့ၣ် အဟံၣ်န့ၣ် ဆံးနာ်ဂ့ၤသ့ၣ်န့ၣ်နီၤ လၢအကိာ်ပူၤန့ၣ် ဖျါဖးလဲၢ်ညါ, ဘျီဒုန့ၣ် လၢအကိာ်ပူၤန့ၣ် ဖျါဝဲဒၣ်ကစဲကဆှီဒီး မုာ်တပှၢ်လီၤ. အိၣ်တကၠိၢ်ဖိဘျီဒုန့ၣ်နီၤ ပိာ်မုၣ်ဖိတဂၤအံၤအမိၢ်ပၢ်သၢ အိၣ်လၢဟံၣ်လီၢ်ခံဘျီဒုန့ၣ် အဝဲဟဲထီၣ်ဝဲဒၣ်လၢပအိၣ်ယၤဒီးနီၤ. မ့ၢ်ဝံၤဘျီဒုန့ၣ်နီၤ ပိာ်မုၣ်ဖိတဂၤအံၤအမိၢ်ပၢ်န့ၣ် နံၤထီၣ်ဘျီဒုန့ၣ် အဝဲတူၢ်လိာ်ခီၣ်ဆၢယၤကနၤ တုၤလၢယထံၣ်ဝဲဒၣ် ပိာ်မုၣ်ဖိတဂၤအမိၢ်ပၢ်အတၢ်နံၤကမှံအတၢ်တူၢ်လိာ်ခီၣ်ဆၢသ့ၣ်တဖၣ်အံၤဘျီဒုန့ၣ်နီၤ ယၤတဂၤ ယသးအိၣ်ဘၣ်ဝဲဒၣ်ပိာ်မုၣ်ဖိတဂၤအံၤဒီး ပိာ်မုၣ်ဖိအမိၢ်ပၢ်သ့ၣ် အဝဲသ့ၣ်သဝီဖိတၢ်အိၣ်သးသ့ၣ်တဖၣ်အံၤခဲလၢာ်ခဲဆ့န့ၣ်လီၤနီၤ. ယကွၢ်ဒီး ပှၤသဝီဖိသ့ၣ်တဖၣ်အံၤန့ၣ် မ့ၢ်ပှၤသဝီဖိသ့ၣ်တဖၣ်လၢ အသူၣ်ဂ့ၤအသးဝါ အဲၣ်တူၢ်တံၢ်တူၢ်တမှံၤသ့ၣ်လီၤ. ဖဲန့ၣ် အပၢ်န့ၣ်တဲယၤလၢ ဖိဒိၣ်ခွါဧၢ, နအိၣ်လၢယံၤနဘၣ်ဟဲဟးခီၣ်ဒ်အံၤဒုး, နကလီၤဘှံးလီၤတီၤ နကလီၤဘဲအီထံလီၤသၢ. အံၤဖိဒိၣ်ခွါ, အီလီၤထံတခွါအံၤ. အီ, မ့ၢ်မ့ၢ်ဒ် တၢ် တၢ်ဘျုးလီၤ. ယဟံးန့ၢ်ဝဲဒၣ် ထံခွါတဖျၢၣ်လၢအတံၤဟ့ၣ်လီၤယၤအံၤဘျီဒုန့ၣ်နီၤ, ယကွၢ်လီၤလၢထံခွါပူၤအံၤ, ထံသ့ၣ်တဖၣ်အံၤတလီၤဂာ်ထံဘၣ်. ထံသ့ၣ်တဖၣ်အံၤ အလွဲၢ်အိၣ်လၢဃးဃးအီၤမးနီၤ, အလွဲၢ်ဃးဃးအဃိသတးန့ၣ် မ့ၢ်မနုၤဒုထံလဲၣ်. ယကွၢ်ဒုယတဘၣ်သးအီယဲၢ်ဘၣ်. တုၤလၢယကွၢ်ထံကွၢ်ဆးလီၤထံခွါအံၤဘျီဒုန့ၣ်, မ့မ့ၢ်လၢ ပိာ်မုၣ်ဖိတဂၤအပၢ်ဟီဒုန့ၣ်တဲယၤ, ဖိဒိၣ်ခွါ, တဘၣ်လိၣ်နဘၣ်ယိၣ်တၢ်နီတမံၤတဂ့ၤ. အီဟီ, တၢ်ဝဲအံၤန့ၣ် ပဘၣ်တဲလၢ ကသံၣ်ဂံၢ်ဘါလၢပသဝီလီၤ. လၢပသဝီပူၤအံၤန့ၣ်, လၢထံအလီၢ်န့ၣ် ပအီဝဲဒၣ်တၢ်အဝဲအံၤလီၤ ဖိဒိၣ်ခွါ. အီ, မ့ၢ်မ့ၢ်တံၢ် ထံတခါအံၤမ့ၢ်မနုၤဒုထံလဲၣ်ဒု ယတသ့ၣ်ညါဘၣ်. ယတအဲၣ်ဒိးအီယဲၢ်ဘၣ်. ဘၣ်ဆၣ်သနာ်က့ ခီဖျိလၢယအါနၢ်ဝဲဒၣ်အတံၤသ့ၣ်အမုၢ်ဂၤသ့ၣ်အဃိသတးန့ၣ်နီၤ, ယအီလီၤဝဲဒၣ်ထံတခွါအံၤန့ၣ်, ယအီလီၤထံတခွါအံၤဘျီဒုန့ၣ်, လီၤဂာ်ကၢ်သိးဒီး ယကိာ်ယူၢ်ဘိကိၢ်သွးထီၣ်ဘျီဒုန့ၣ်နီၤ, လီၤဂာ်ကၢ်သိးဒီး ထံတကွံာ်အံၤန့ၣ် အဝဲနုာ်လီၤလၢယပှ့ၤပူၤ ယဟၢဖၢသ့ၣ်မနုၤသ့ၣ်ကလၢၤထီၣ်မးလီၤ. တၢ်မ့ၢ်သးလီၤလီၤဆီဆီနၤ, ယအီလီၤထံတခွါအံၤဝံၤတထံၣ်ဃီန့ၣ်, ယတၢ်ဘှံးသးသ့ၣ် ယတၢ်သူၣ်လီၤဘှံးသးလီၤတီၤသ့ၣ်မနုၤသ့ၣ်န့ၣ်, လီၤမၢ်ကွံာ်တထံၣ်ဃီလီၤနၤ, လီၤမၢ်ကွံာ်လၢာ်ကၠီ. ဖဲန့ၣ်နီၤ ယၤတဂၤ ယကွၢ်တၢ်ဆၢကတီၢ်တအိၣ်အါလၢၤဘၣ်အဃိသတးန့ၣ်, ယသံကွၢ်တၢ်လၢယအဲၣ်ဒိးသံကွၢ်လၢအရ့ဒိၣ်အံၤန့ၣ်, တံၢ်ဧၢ, ဖဲဖဲအံၤမ့ၢ်ပှၤဆါဓာတ်ဆီသ့ၣ် ကါသိသ့ၣ်အိၣ်က့ၤဧါ. တုၤလၢယစံးအီၤဒ်န့ၣ်ဘျီဒုန့ၣ် မ့မ့ၢ်လၢတံၢ်အီၤဒုန့ၣ် လီၤဂာ်ကၢ်သိးဒီး တၢ်လီၤတိၢ်လီၤဆီဘၣ်အီၤဘျီဒုန့ၣ်, အဝဲကနၣ်ထံတၢ် ဆဲးက့ၤလီၤပၠးဒီးအမဲာ်ဘျီဒုန့ၣ်, အဖါတံၢ်န့ၣ် လီၤဂာ်ကၢ်သိးဒီး အဝဲတသ့ၣ်ညါတနၢ်ပၢၢ်ဘၣ်ဘျီဒုန့ၣ်နီၤ, အဝဲက့ၤစံးက့ၤယၤလၢသီတဂီၢ် မနုၤဒုလဲၣ် ဖိဒိၣ်ခွါ, နစံးယၤဖဲမုၢ်ကၢၢ်န့ၣ် နတဲလၢ ကါသိဓာတ်ဆီမ့ၢ်ဧါ. တၢ်လၢနတဲလၢဓာတ်ဆီန့ၣ် အကဲမနုၤဒုလဲၣ် ဖိဒိၣ်ခွါ. ခီဖျိလၢအတံၢ်န့ၣ်နီၤ အဝဲသံကွၢ်က့ၤယၤဒ်န့ၣ်အဃိသတးန့ၣ်, တဘျီညါအံၤ ကဲထီၣ်က့ၤတၢ်လီၤဆီလၢယဂီၢ်လီၤ. ဘၣ်မနုၤဃိလဲၣ်နီၤ, ဘၣ်မနုၤဃိလၢအတသ့ၣ်ညါဝဲဒၣ်ဘၣ်လဲၣ်. ဖဲန့ၣ် ယဘၣ်က့ၤစံးဆၢကဒီးဝဲဒၣ်အတံၢ်, ယဘၣ်က့ၤစံးက့ၤအီၤလၢသီတဂီၢ်ကဒီးယၤဒီး အတံၢ်ဧၢ, မ့ၢ်ဒ်န့ၣ် အတံၢ်သ့ၣ်အိၣ်ဖဲဖဲအံၤ အတံၢ်သ့ၣ် လ့ၣ်ထီၣ်လ့ၣ်လိၤ လဲၤတၢ်က့ၤတၢ်ဒီးမနုၤဒုလဲၣ်တံၢ်. မ့တမ့ၢ်ဘၣ်ဟီဒုန့ၣ် အတံၢ်သ့ၣ် လ့ၣ်ထီၣ်လ့ၣ်လိၤဒီးခီၣ်လီၤဧါ. ဖဲန့ၣ်နီၤ အတံၢ်န့ၣ် တုၤလၢဝဲနၢ်ဟူဝဲဒၣ်ယတၢ်သံကွၢ်အီၤဘျီဒုန့ၣ်နီၤ ယတၢ်စံးအီၤဘျီဒုန့ၣ် အဝဲနံၤထီၣ်ဝဲဒၣ်ဘျီဒုန့ၣ် အဝဲတဲက့ၤယၤလၢ မ့ၢ်ဝဲလဲၣ်တၢ်ဖိဒိၣ်, ပမ့ၢ်ဟးဒီးခီၣ်လဲၤလဲၤလီၤဒုး ပလဲၤတတုၤက့ၤတတုၤဝဲလဲၣ်. ပသဝီဒုးအါတက့ၢ် ပမ့ၢ်လဲၤမ့ၢ်က့ၤတၢ်န့ၣ် မ့မ့ၢ်တဂၤလီၤဒုး ပလဲၤဒီးကသ့ၣ်ယၤဒီး, မ့မ့ၢ်ပလဲၤအါဂၤဟီဒုန့ၣ် ပလဲၤဒီးလ့ၣ်ယၤဒီး. ဖဲန့ၣ်နီၤ တၢ်ဆိကမိၣ်သ့ၣ်တဖၣ်န့ၣ် ဟဲနုာ်လီၤဝဲဒၣ်လၢယခိၣ်သၣ်ဃံပူၤန့ၣ်, ကၢ်လဲၣ်ဟီလဲၣ်နီၤ, ဒီး သဝီတဖျၢၣ်အံၤန့ၣ် တမ့ၢ်အအိၣ်ယံၤဒီးကါကျဲမုၢ်ခိၣ်က့ဘၣ်. ဘျီဒုန့ၣ် အဝဲသ့ၣ်မ့ၢ်လဲၤမ့ၢ်က့ၤတၢ်န့ၣ် အဝဲသ့ၣ်ဒိးလၢကသ့ၣ်, မ့တမ့ၢ်ဘၣ်န့ၣ် ဒိးလၢလ့ၣ်, ဒီးလၢခံးလၢစိၤဆၢကတီၢ်တၢ်လဲၤထီၣ်လဲၤထီတဘၢဘၢညါဒီး သဝီတဖျၢၣ်အံၤ သူဒံးကသ့ၣ်ဒံး သူဒံးလ့ၣ်ဒံးန့ၣ် မ့ၢ်သဝီကၢ်လဲၣ်ဟီတဖျၢၣ်လဲၣ်နီၤ. ယၤတဂၤ တၢ်ဆိကမိၣ်ဆိကမးသ့ၣ်တဖၣ်န့ၣ် ဟဲနုာ်လီၤဝဲဒၣ်ဘံဘူကၠီၤသၢပာ်မးလီၤ. အိၣ်တကၠိၢ်ဖိဘျီဒုန့ၣ်နီၤ, ပိာ်မုၣ်ဖိလၢအဒိၣ်တၢ်ဂ့ၤဒိၣ်တၢ်ဃံလၤတဂၤန့ၣ် အဝဲဘှီလီၤဝဲဒၣ်ကတဲာ်ကတီၤလီၤဝဲဒၣ် မ့ၣ်ဖိကသူဖိဝံၤလံအဃိသတးန့ၣ်နီၤ, ပိာ်မုၣ်ဖိန့ၣ်တဲဒၣ်လၢ အီၣ်မ့ၤယၤကၠီ, အီၣ်မ့ၤဝံၤမးက့ၤနီၤ. ဖဲန့ၣ်နီၤ ကသူနၢမူထီၣ်ညါန့ၣ်, ဒီးယဖၢအီၤဒီးလီၤဘဲပၠးလံအဃိသတးန့ၣ် ယတတဲအါတၢ်နီတမံၤလၢၤဘၣ်. ယဝၢ်လီၤအီၣ်ဝဲဒၣ်မ့ၤဒီး ပိာ်မုၣ်ဖိလၢအဒိၣ်တၢ်ဃံလၤတဂၤအံၤဒီး အမိၢ်အပၢ်သ့ၣ် အီၣ်သကိးမ့ၤယါဒီးနီၤ. အီၣ်ပသ့ၣ်မ့ၤတထံၣ်န့ၣ်နီၤ, မဲာ်ဆှးသ့ၣ်မးတချုးလၢၤဘၣ်, မိာ်ထီၣ်ခိၣ်မးတချုးဘၣ်, ဝံၣ်ယၤ ဝံၣ်ယၤတဝံၣ်ယၤန့ၣ်နီၤ, အီၣ်ညါမ့ၤန့ၣ် လၢာ်ညါသၢခွးလွံၢ်ခွးညါ, ယတၢ်အိၣ်မူပူၤယၤ ယအိၣ်လၢဝ့ၢ်ပူၤလၢယဟံၣ်ခါန့ၣ်, ယအီၣ်မ့ၤတခွးမးန့ၣ် တဘျီတခီၣ်န့ၣ် ယဘၣ်လူဝံၤဒၣ်. ဘၣ်ဆၣ်သနာ်က့ ယဟဲတုၤလၢ ပိာ်မုၣ်ဖိတဂၤအသဝီဒုး ယအီၣ်ပသ့ၣ်မ့ၤဒ် ယကစၢ်မးယတနာ်လီၤအီၣ်ယသးလၢၤဘၣ်. တုၤလၢအီၣ်မ့ၤဝံၤဘျီဒုန့ၣ်နီၤ, အတံၤန့ၣ်တဲယၤလၢ ဖိဒိၣ်ခွါ, မုၢ်ဟါတၢ်ကခံးလီၤ. အဃိသတးန့ၣ် က့ၤလၢတဂ့ၤ, ခဲကီးဒီးနမ့ၢ်က့ၤလၢကျဲဒီးမုၢ်နၤတၢ်ခံးဒီး စုထံးခီၣ်ထံးဘၣ်ဘၣ်ယိၣ်ယံၤတမ့ၢ်ဧါ. က့ၤလၢခဲအီၤကိးဂီၤဂီၤ မံတီၢ်ဖဲအံၤဝံၤလီၤ. ဖိဒိၣ်ခွါ တဘၣ်လိၣ်အါတိၢ်အါနၢ်တၢ်နီတမံၤတဂ့ၤနီၤ, ပာ်ကၢ်သိးကစၢ်ဟံၣ်ကစၢ်ဃီသ့လီၤ. ဖဲလၢပိာ်မုၣ်ဖိတဂၤအံၤအပၢ်အတံၤတဂၤအံၤန့ၣ်နီၤ, အတဲယၤဒီးအမၢယမံတီၢ်အဆၢကတီၢ်န့ၣ်, မ့မ့ၢ်လၢပိာ်မုၣ်ဖိတဂၤအံၤဟီဒုန့ၣ် အဟဲဃီၤလၢယအိၣ်ဘျီဒု ကၠီဧၢ, ပတဲသကိးတၢ်ယၤ, အတဲယၤကၠီန့ၣ်ဘျီဒုန့ၣ်နီၤ, ပိာ်မုၣ်ဖိန့ၣ် အဝဲလဲၤကိးဝဲဒၣ်ယၤလၢအဟံၣ်ကပၤလၢ ခိၣ်ဆ့ၣ်နီၤမ့ၢ်နီၤ, တၢ်ဆ့ၣ်နီၤလီၢ်တလိၣ်ဘျီဒုန့ၣ်, ဖဲန့ၣ်နီၤ အဝဲဒၣ်ယၤခံဂၤ ပဆ့ၣ်နီၤတဲသကိးတၢ်ယၤဒီး ယန့ၢ်ဆ့ၣ်နီၤဘၣ်လၢအကပၤဘူးဘူးဘျီဒုန့ၣ်နီၤ, ယန့ၢ်ထံၣ်ဘၣ်ဝဲဒၣ် အတၢ်ဃံတၢ်လၤသ့ၣ်လၢဘူးဘူးဒၣ်လီၤ. ဖဲန့ၣ် ပိာ်မုၣ်ဖိန့ၣ် အဝဲစးထီၣ်တဲယၤလၢ ကၠီဧၢ, နဟဲဟးတုၤလၢပသဝီအံၤန့ၣ် ပဝဲဒၣ်ပသးခုဒိၣ်မး, ပဝဲဒၣ်ပသဝီအံၤန့ၣ် လီၤဒိဒီးပှၤတမှံၤဖးယံာ်လံ. လၢပသဝီအံၤန့ၣ် ပှၤတဟဲတုၤကြီကြီဘၣ်. ဖဲန့ၣ် ပိာ်မုၣ်ဖိဒီးယၤခံဂၤ ပတဲသကိးတၢ်ယၤဒီးနီၤ, တၢ်အိၣ်သးတၢ်ဆၢကတီၢ်ဒ်ဒ်အံၤန့ၣ် လီၤဂာ်ကၢ်သိးဒီးလၢယဂီၢ်န့ၣ် မ့ၢ်ဝဲဒၣ်တၢ်ဆၢကတီၢ်လၢ တၢ်အိၣ်သးတခါလၢ အမုာ်ကတၢၢ်လၢယဂီၢ်လီၤ. လၢယတၢ်အိၣ်မူအပူၤအံၤန့ၣ်ဧါ, တၢ်သူၣ်မံသးမုာ် တၢ်သူၣ်ပိၢ်သးဝးဒ်အံၤန့ၣ် ဘၣ်ဒီးယတဒိးန့ၢ်ဘၣ်, ယတဒိးန့ၢ်ဘၣ်ဘၣ်ဖးယံာ်လံ. ယသူၣ်ပူၤယသးပူၤပှဲၤဒီး တၢ်သူၣ်ခုသးခု တၢ်သူၣ်မံသးမုာ် တၢ်သူၣ်ပိၢ်သးဝးဝဲအံၤန့ၣ် လၢယဂီၢ်န့ၣ်ဘၣ်ဒီး တၢတၢတဘျီလီၤ. ယတဲသကိးတၢ်ဒီးအီၤဘျီဒုန့ၣ် ယသ့ၣ်ညါဘၣ်အမံၤက့ၤ, အမံၤန့ၣ် ပှၤကိးဝဲဒၣ်လၢမ့ၤရံၤလီၤ. အဝဲဒီးယၤခံဂၤ ပတဲသကိးတၢ် တဲသကိးတၢ်ဘျီဒုန့ၣ် ယံာ်ထီၣ်ယံာ်ထီၣ်ဒီး ပိာ်မုၣ်ဖိတဂၤအံၤ အကလုၢ် ဒ်ယံာ်ဒီးဒ်လီၤဆံး ဒ်ယံာ်ဒီးဒ်လီၤဆံးန့ၣ်လီၤ. အၢနီၤ ဘၣ်မနုၤဃိလၢပိာ်မုၣ်ဖိအမံၤလၢမ့ၤရံၤတဂၤအံၤ, ဘၣ်မနုၤဃိလၢအတဲတၢ်ဒ်ယံာ်ဒီးဒ်သီၣ်လီၤဆံးလဲၣ်န့ၣ်, ယပာ်သူၣ်ပာ်သးဘၣ်ဖးယံာ်လံ. ဖဲလၢအဝဲတဲသကိးတၢ်ဒီးယၤအဆၢကတီၢ်န့ၣ်နီၤ, မ့ၤရံၤန့ၣ် အမဲာ်အနါတမုာ်ဒိၣ်ဒိၣ်ဘၣ်. ယၤနၤအံၤသ့ၣ်န့ၣ် အၢ မ့ၢ်ဘၣ်မနုၤဒ်လဲၣ်ယၤဒီးနီၤ, ယသုးဘူးလီၤဝဲဒၣ်လၢမ့ၤရံၤကပၤလီၤဒုန့ၣ် ယစံးကွၢ်အီၤယၤဒီး နဘၣ်မနုၤဒ်လဲၣ် ဒ့မုၣ်မ့ၤရံၤ, နတဲသကိးတၢ်ဒီးကၠီန့ၣ် တမုာ်ဘၣ်နၤဘၣ်ဟီဧါ. ယကွၢ်နၤန့ၣ် တမံၤဘၣ်ယၤက့မုၢ်. ဖဲန့ၣ် ပိာ်မုၣ်ဖိမ့ၤရံၤန့ၣ် အဝဲတဲက့ၤယၤလၢ ကၠီဧၢ, ဒ့မုၣ်မ့ၤရံၤတဲပၠးနၤတသ့က့ဘၣ်. ဘျီဒုန့ၣ်လၢ ယသးပူၤန့ၣ်တမံၤဘၣ်ယၤက့. တၢ် ကၠီဧၢ, နၤန့ၣ်နကဲပှၤတမှံၤမး, ပှၤတမှံၤလီၤမး. ဆၢကတီၢ်မ့ၢ်ဘၣ်န့ၣ် ပှၤတမှံၤန့ၣ် ကဘၣ်က့ၤလီၤတမ့ၢ်ဧါ. ကၠီဧၢ, နကဘၣ်က့ၤတနၤညါအံၤလီၤ. အအံၤမးန့ၣ် တၢ်ဆၢကတီၢ်န့ၣ် ဘူးထီၣ်လၢမုၢ်ကဝါထီၣ်လံ. ကၠီဧၢ, နကဘၣ်က့ၤတနၤညါအံၤလီၤ. နမ့ၢ်က့ၤတနၤညါအံၤမး ကသ့လီၤ. မ့တမ့ၢ်ဘၣ် အိၣ်တကၠိၢ်ဖိဒီးန့ၣ် မုၢ်ကဝါထီၣ်လီၤ. နမ့ၢ်က့ၤအခါအံၤမးကသ့လီၤ ကၠီဧၢ. တုၤလၢမ့ၤရံၤန့ၣ် အဝဲတဲယၤဒ်အံၤဘျီဒုန့ၣ်နီၤ, မ့ၢ်ယကဘၣ်နၢ်ပၢၢ်အီၤဒ်လဲၣ်မး ယတသ့ၣ်ညါလၢၤဘၣ်. ယၤတဂၤ ယအဲၣ်ဘၣ်မ့ၤရံၤလံ. ယသးအိၣ်ဘၣ်မ့ၤရံၤလံ. ယတအဲၣ်ဒိးဟးယံၤဒီးအီၤနီတစဲးလၢၤဘၣ်. ယတအဲၣ်ဒိးဟးဖးဒီးအီၤလၢၤဘၣ်. မ့ၤရံၤအတၢ်ကတိၤန့ၣ် လီၤအကၢ်သိးဒီးအနီၣ်က့ၤယၤလီၤအဃိသတးန့ၣ်နီၤ, ယၤတဂၤလၢယသးပူၤ ယတူၢ်ဘၣ်တမုာ်ဘၣ်, ယသူၣ်ဘၣ်ယသူၣ်အုးသးအုးတပှၢ်လီၤ. အဃိသတးန့ၣ်နီၤ လၢတၢ်သူၣ်ပအုးသးပအုးပူၤန့ၣ် ယစံးက့ၤဝဲဒၣ်မ့ၤရံၤလၢ ဒ့မုၣ်မ့ၤရံၤဧၢ, ဘၣ်မနုၤဃိလၢကၠီကဘၣ်က့ၤအခါအံၤလဲၣ်. ဘၣ်မနုၤဃိလၢနနီၣ်က့ၤကၠီလဲၣ် ဒ့မုၣ်မ့ၤရံၤ. မ့မ့ၢ်လၢမ့ၤရံၤဟီဒုန့ၣ်နီၤ, အမဲာ်အနါအတၢ်အိၣ်သးသ့ၣ်တဖၣ်အံၤန့ၣ် လီၤဂာ်ကၢ်သိးဒီး မူခိၣ်ကလီၤပှီၢ်မးလီၤ. အမဲာ်သၣ်သ့ၣ်တဖၣ်န့ၣ် လီၤသွံလီၤညွဲးဘျီဒုန့ၣ်နီၤ, မ့ၤရံၤန့ၣ် လီၤဂာ်ဒ်သိးဒီး အကဟီၣ်ဘၣ်သးအခါအံၤခါအံၤလီၤ. ဖဲန့ၣ်နီၤ မ့ၤရံၤန့ၣ် လၢတၢ်သူၣ်အုးသးအုးပူၤန့ၣ် အဝဲက့ၤတဲက့ၤယၤလၢ ကၠီဧၢ, နမ့ၢ်တက့ၤဘၣ်န့ၣ်တသ့ဘၣ်. ဘၣ်မနုၤအဃိလဲၣ်န့ၣ်ဧါ, နမ့ၢ်စဲးအိၣ်တုၤလၢမုၢ်ဝါထီၣ်န့ၣ် တၢ်ဘၣ်ယိၣ်အိၣ်လၢနသးသမူအဂီၢ်, အဃိသတးန့ၣ် ဒ့မုၣ်တဲနၤလီၤ. မ့ၢ်ရံၤန့ၣ် အဝဲက့ၤတဲက့ၤယၤဒ်န့ၣ်လီၤ. မ့မ့ၢ်လၢယၤဟီဒုန့ၣ် ယတအဲၣ်ဒိးတူၢ်ဆူမ့ၢ်ရံၤနီတစဲးလၢၤဘၣ်. ယတအဲၣ်ဒိးမ့ၢ်ရံၤန့ၣ် တုၤလၢပှၤစုပူၤနီတဂၤဘၣ်. အဃိသတးန့ၣ် လၢယသးပူၤန့ၣ် ယဆၢတဲာ်လီၤလၢ မုၢ်ကအိၣ်ဖဲတနံၤန့ၣ် ယကဟဲဒီးယမိၢ်ယပၢ်, ယကဟဲကိးယမိၢ်ယပၢ်လီၤဒုန့ၣ်နီၤ, ယကဟဲဃ့ဝဲဒၣ်မ့ၢ်ရံၤဧါဒီးနီၤ, ယကဟဲဃ့လၢမိၢ်ပၢ်သ့ၣ်နၤသ့ၣ် ခဲလၢာ်ခဲဆ့လီၤဒုန့ၣ် ယကဟဲဃ့ဒိးတ့ဒိးဖျီသးဒီး မ့ၢ်ရံၤတုၤလၢအန့ၢ်လီၤယၤဒီးနီၤ, မ့ၢ်ဝံၤလီၤဒုန့ၣ် ယကက့ၤကိးမ့ၢ်ရံၤလၢဝ့ၢ်ပူၤ, က့ၤအိၣ်ဒီးယၤလၢဝ့ၢ်ပူၤမုာ်မုာ်ခုၣ်ခုၣ်ယၤဒီး ယတဲမ့ၢ်ရံၤလၢ မ့ၢ်ရံၤဧၢ, မ့ၢ်ကၢ်န့ၣ် ကၠီကလဲၤဃုပှ့ၤပၠးဝဲ ကါသိဓာတ်ဆီဖဲ တဘိတယံၤဖဲတၢ်ကိၢ်တၢ်ဃၢၤအံၤနီၤ, ကၠီ ပှ့ၤဓာတ်ဆီမ့ၢ်ဝံၤဘျီဒုန့ၣ် ကၠီကဟးက့ၤလၢနအိၣ်တပှၢ်ကတၢၢ်လီၤနီၤ. မ့မ့ၢ်လၢမ့ၢ်ရံၤဟီဒုန့ၣ် အတက့ၤတဲဆၢယၤတၢ်နီတဖျၢၣ်ဘၣ်. စိလီၤဝဲဒၣ်အခိၣ်ဘျီဒုန့ၣ်နီၤ အိၣ်ဝဲဒၣ်ဘှ့ၣ်ပြံကလး. မ့မ့ၢ်လၢယၤဟီဒုန့ၣ် မၤသးဒ်သိးဒီး တကျၢၤသူၣ်ကျၢၤသးဘၣ်ယၤဘၣ်အိၣ်တခါနၤနီၤ. ဖဲန့ၣ်နီၤ တၢ်အိၣ်လၢယသးပူၤသ့ၣ်တဖၣ်န့ၣ် ယထုးထီၣ်တဲဖျါထီၣ်ဝဲဒၣ်မ့ၢ်ရံၤခဲလၢာ်လီၤ. မ့ၢ်ရံၤဧၢ, ကၠီအဲၣ်နၤတပှၢ်လီၤ. ကၠီအဲၣ်နၤလီၤမ့ၢ်ရံၤဧၢ. ကၠီကဟးက့ၤလၢနအိၣ်သပှၢ်ကတၢၢ်လီၤ. ကၠီကဟးက့ၤကိးမိၢ်ပၢ်သ့ၣ်ဘျီဒုန့ၣ် ကၠီကဟဲဃ့နၤ နီၢ်မ့ၢ်ရံၤနီၤ. တုၤလၢယဟးက့ၤဘျီဒုန့ၣ် မ့ၢ်ရံၤန့ၣ်နီၤ လီၤဂာ်ဒ်သိးဒီး အဝဲဘၣ်သးဟီၣ်ညါ, ဘၣ်ဆၣ်သနာ်က့န့ၣ် အဝဲပၢၤဃာ်ဝဲဒၣ်အမဲာ်ထံဖိ ဘျီဒုန့ၣ်နီၤ မ့ၢ်ရံၤန့ၣ် အဝဲဟးက့ၤဆှၢယၤတုၤလၢ အသဝီအကျဲခိၣ်ထီၣ်ဒံး. မ့မ့ၢ်လၢယသးပူၤအံၤန့ၣ် အတနီၤညါန့ၣ် ယတဲပၠးမးတဘၣ်လၢၤဘၣ်. ယကွၢ်လီၤတၢ်ဆၢကတီၢ်န့ၣ် ဘၣ်ဝဲဒၣ်လၢ ဖးဖီမုၢ်ဆၢကတီၢ်လံ. လၢယခိၣ်ယဃၢၤအံၤန့ၣ်နီၤ အိၣ်ဝဲထဲတၢ်ခံးသ့ၣ်တဖၣ်ဝးတရံးယၤလီၤ. လၢမုၢ်နၤတၢ်ခံးအကျါန့ၣ်နီၤ လၢယတထံၣ်တၢ်သ့တၢ်ဘၣ်အကျါန့ၣ် ယဂုာ်ကျဲးစၢးကွၢ်လီၤဝဲဒၣ်ယဟီၣ်ခိၣ်ဂီၤ မြေပုံတဘ့ၣ်ဘျီဒုန့ၣ် ယစဲးထွဲထီၣ်ဝဲဒၣ်ယခီၣ်လၢ တၢ်လီၢ်လၢဝ့ၢ်တဖျၢၣ်လၢယကလဲၤအံၤန့ၣ်လီၤ. ယဟးတပှၢ်တၢၢ်န့ၣ်နီၤ မ့ၢ်ယဟးတုၤဖဲလဲၣ်ဖဲလဲၣ်မးန့ၣ် ယတသ့ၣ်ညါလၢၤဘၣ်. ဟးဝံၤဟးက့ၤလီၤ. ယံာ်ထီၣ်ယံာ်ထီၣ်ဘျီဒုန့ၣ် ယၤတဂၤ ယလီၤဘှံးလီၤတီၤထီၣ်လံက့ၤ. ယပာ်ဆူၣ်ထီၣ်ယသးမးနီၤ, ယပာ်ဆူၣ်ထီၣ်ယသးဘျီဒုန့ၣ် ယစဲးဟးကဒီးတကၠိၢ်ဖိဘျီဒုန့ၣ် ယစးထီၣ်ထံၣ်ဝဲဒၣ်မ့ၣ်အူအတၢ်ကပီၤသ့ၣ်တဖၣ် ယပာ်ဆူၣ်ထီၣ်ကဒီးယသးဘျီဒုန့ၣ် ယစဲးဟးကဒီးတကၠိၢ်ဖိဘျီဒုန့ၣ် ယတုၤဝဲဒၣ်လၢ ဝ့ၢ်တဝ့ၢ်ပူၤန့ၣ်လီၤ. ခီဖျိလၢဖးဖီမုၢ် တကွၢ်မုၢ်လံအဃိသတးန့ၣ်နီၤ လၢကျဲမုၢ်ကျဲဘိပူၤအံၤန့ၣ် ပှၤတဟးနီတဂၤလၢၤဘၣ်. တၢ်ခဲလၢာ်န့ၣ် တၢ်ဘှ့ၣ်တၢ်ဘှီၣ်ဝဲဒၣ်လီၤ. ဖဲန့ၣ်ယၤတဂၤ ယစဲးဟးဝဲဒၣ်လၢကျဲမုၢ်ဖးဒိၣ်တဘိအံၤန့ၣ်နီၤ လၢဝ့ၢ်ပူၤအကျဲမုၢ်ဖးဒိၣ်အံၤယၤဒီးနီၤ ဖဲန့ၣ်ယဟးဟးဟးဘျီဒုန့ၣ် ယထံၣ်လၢ သိဆိုင်တဖျၢၣ်, သိဆိုင်တဖျၢၣ်အံၤဟီဒုန့ၣ် ဘၣ်တၢ်အိးထီၣ်အီၤ 24 hour မးနီၤ, 24 နၣ်ရံၣ်ပှဲၤပှဲၤလီၤအဃိသတးန့ၣ် ယလဲၤဝါလီၤဝဲဒၣ်ဖဲ ပှၤဆါသိဆိုင်အံၤန့ၣ်နီၤ. ဖဲန့ၣ်သိဆိုင်ကစၢ်န့ၣ် အဝဲဘိလီၤန့ၢ်အသိလၢဘူးပူၤဘျီဒုန့ၣ် ယဟ့ၣ်လီၤအသိပှ့ၤ ဖဲန့ၣ် ယအဲၣ်ဒိးသ့ၣ်ညါတၢ် ယအဲၣ်ဒိးစးကွၢ်အီၤတၢ်အိၣ်တခါအဃိသတးန့ၣ် ယစးအီၤယၤဒီးနီၤ. တံၤဧၢ, လၢတၢ်လီၢ်ခံတကပၤန့ၣ် လၢဖဲကျဲမုၢ်တယံၤတဘူးဒီးကျဲမုၢ်ဘၣ်န့ၣ် သဝီတဖျၢၣ်န့ၣ် အမံၤဒ်လဲၣ်နီၤဒ်. ဖဲန့ၣ်နီၤ ပှၤဆါသိဆိုင်ကစၢ်ဖါတံၢ်တဂၤအံၤ လီၤဂာ်ဒ်သိးဒီး ကဲထီၣ်ဝဲဒၣ်တၢ်လီၤဆီလၢအဂီၢ်ဘျီဒုန့ၣ်နီၤ အဝဲခွဲးထီၣ်ဝဲဒၣ်အမဲာ်တူၢ်ဘျီဒုန့ၣ် အဝဲကွၢ်ထံကွၢ်ဆးယၤဘျီဒုန့ၣ် အဝဲက့ၤတဲက့ၤယၤလၢ တမ့ၢ်ဘၣ်တၢ်ဖိဒိၣ်, သဝီဖဲလဲၣ်တဖျၢၣ်ဒီးလဲၣ်. အီ တံၤဧၢ, တချုးတုၤဝ့ၢ်တဖျၢၣ်အံၤတဘၣ်န့ၣ် လၢကျဲဘၢၣ်စၢၤန့ၣ်မး, လၢကျဲမုၢ်လၢစုစ့ၣ်တကပၤန့ၣ် သဝီတဖျၢၣ်န့ၣ်. ဖဲန့ၣ်နီၤ သိဆိုင်ကစၢ်ဖါတံၢ်တဂၤအံၤန့ၣ် လီၤဂာ်ဒ်သိးဒီး အဝဲဆိကမိၣ်တၢ်အဃိသတးန့ၣ် ယၤအီၤဒုန့ၣ် ယတဲပၠးဝဲအီၤလၢ တၢ်လၢယဟဲထံၣ်ဘၣ်သ့ၣ်တဖၣ်ခဲလၢာ်ခဲဆ့ယၤဒီး တံၤဧၢ, သဝီတဖျၢၣ်န့ၣ် ယတဲန့ၣ် အအိၣ်ဘူးဒီး ကးကျဲလီၤ, ဘၣ်ဆၣ်သနာ်က့ဒု နဘၣ်လဲၤဘၢၣ်စၢၤဒုအိၣ်တစဲးဖိက့ၤ. ဘျီဒုန့ၣ် အဟံၣ်အဃီသ့ၣ်န့ၣ် လီၢ်လံၤလံ, အပူၤဃာ်ဝဲဒၣ်အလွဲၢ်သူဒီးအလွဲၢ်ဝါ ပှၤသဝီဖိသ့ၣ်တဖၣ်န့ၣ် အတၢ်ကူတၢ်သိးသ့ၣ်န့ၣ် တမျိုးဘၣ်ယၤက့ၤ, လီၤဂာ်ဒ်သိးဒီးအတၢ်ကူတၢ်သိးသ့ၣ်တဖၣ်န့ၣ် အလီၢ်လံၤထီၣ်လံမး. ယတဲပျးအီၤတမီၢ်န့ၣ်မးန့ၣ် လီၤဂာ်ဒ်သိးဒီး သိစဲၣ်ကစၢ်အတံၤတဂၤ အဝဲတသ့ၣ်ညါဝဲဒံးဘၣ်နၤ, အဝဲတယာ်ဝဲဒၣ်တဘၣ်ဒံးဘၣ်. အဝဲစဲးဆိကမိၣ်ကဒီးတကၠိၢ်ဖိမး, သိစဲၣ်ကစၢ်ပၢ်တံၢ်တဂၤအံၤန့ၣ် အဝဲတဲက့ၤယၤလၢ ယနီၣ်ဘၣ်လံ ယနီၣ်ဘၣ်လံ. လၢညါခါန့ၣ် ပူၤကွံာ်ဖးယံာ်လံ, ပှၤတဲဝဲဒၣ်လၢ သဝီအိၣ်တဖျၢၣ်နၤ, သဝီအိၣ်တဖျၢၣ်လၢညါန့ၣ် ယဆိကမိၣ်မ့ၢ်တကမၣ်ဘၣ်န့ၣ် သဝီတဖျၢၣ်န့ၣ်အိၣ်အပူၤကွံာ် လၢအပူၤကွံာ်အနံၣ် 40 ခါန့ၣ်လံ. မ့မ့ၢ်အခါအံၤဒုး သဝီတဖျၢၣ်န့ၣ်တအိၣ်လၢၤဘၣ် တၢ်ဖိဒိၣ်. သဝီတဖျၢၣ်န့ၣ် အဂ့ၢ်အကျိၤ ဒုးပှၤတဲအမျိုးမျိုးလီၤယၤဒီး အါတက့ၢ် လီၤတိၢ်လီၤဆီလဲလဲလီၤ. ဖဲန့ၣ် မ့ၢ်ကၢ်န့ၣ်တံၤဧၢ, နအဲၣ်ဒိးစံးမနုၤဒ်လဲၣ်, နအဲၣ်ဒိးတဲမနုၤဒ်လဲၣ်တံၤ. အီ တၢ်ဖိဒိၣ်, တံၤအဲၣ်ဒိးတဲန့ၣ်ကါအံၤ, သဝီတဖျၢၣ်န့ၣ် အါတက့ၢ်ပှၤတဲအဂ့ၢ်အကျိၤန့ၣ် လီၤဆီလဲလဲလီၤမး. သဝီတဖျၢၣ်န့ၣ် အပူၤကွံာ်လၢအပူၤကွံာ်နံၣ် 40 ခါန့ၣ် မ့ၣ်အူအီၣ်ဝဲသ့ၣ်သဝီဒီတဖျၢၣ်ညါ, ဒီးပှၤသဝီဖိသ့ၣ်တဖၣ်န့ၣ် သံညါန့ၣ် သံဒီတသဝီလၢၤ, တမူတီၢ်ညါ တမူတီၢ်နီတဂၤဘၣ်. မ့မ့ၢ်အခါအံၤဒုး ဖဲသဝီတဖျၢၣ်န့ၣ်အလီၢ်န့ၣ်ယါ, ပှၤကညီန့ၣ်တဲတဂ့ၤတၢ်ဖိဒိၣ်, ထွံၣ်တဒုသၣ်မံညီၤတဒုမးန့ၣ်တအိၣ်ဘၣ်. ဘျီဒုန့ၣ် နကထံၣ်ဘၣ်ဟံၣ်န့ၣ် တဲတဂ့ၤ, ထဲဟံၣ်အခီၣ်ဟံၣ်ထူၣ်အခိၣ်လၢၢ်ဖိမးန့ၣ် တအိၣ်လၢၤဘၣ်. ခီဖျိလၢအတံၤတဂၤအံၤ အတၢ်တဲသ့ၣ်တဖၣ်အံၤအဃိသတးန့ၣ်နီၤ, ယၤတဂၤ ယကနၣ်အတၢ်ကတိၤအတၢ်တဲသ့ၣ်တဖၣ်အံၤဘျီဒုဒီး ယခိၣ်အီ ယခါအီဘၣ်ယသးမးလီၤ. လၢယတၢ်ဆိကမိၣ်အပူၤန့ၣ် မ့ၢ်ရံၤအမဲာ်ဖိဃံလၤလၢလီၤအဲၣ်, မ့ၢ်ရံၤအခိၣ်သၣ်ဃံဆူၣ်ဖိသ့ၣ်တဖၣ် ဟဲနုာ်လီၤဝဲဒၣ်လၢယတၢ်ဆိကမိၣ်ဆိကမးပူၤန့ၣ်လီၤ. ဖဲန့ၣ်ယက့ၤတဲက့ၤဝဲဒၣ် ပှၤဆါသိကစၢ်ဖါတံၢ်တဂၤအံၤလၢ မ့ၢ်တၢ်ကဲထီၣ်သးဒ်လဲၣ်ဒီး ယတသ့ၣ်ညါဘၣ်တံၤဧၢ. ယထံၣ်အဝဲသ့ၣ်ဒီးယမဲာ်ချံနီၢ်ကီၢ်လီၤ. ယဆ့ၣ်နီၤတဲသကိးဘၣ်တၢ်ဒီးအဝဲသ့ၣ်ဒီး ယဆ့ၣ်နီၤအီၣ်ဘၣ်မ့ၤဒီးအဝဲသ့ၣ်ဒ်သိးသိးနီၢ်ဆါဒံး. ခီဖျိလၢယတဲထီၣ်တၢ်ဝဲအံၤအဃိသတးန့ၣ်နီၤ, ပှၤဆါတၢ်ဖိအိၣ်လၢစဲပူၤတဂၤန့ၣ် အဝဲဃၣ်ကွၢ်ဃီၤတၢ်လၢယအိၣ်ဘျီဒုန့ၣ်နီၤ, အဝဲတဲကၠိတၢ်ထဲယၤယၤဒီး အတဲယၤလၢ တၢ်ဖိဒိၣ်ဧၢ, ဘၣ်ဒီး ယကဘၣ်တဲပျးနၤ သဝီတဖျၢၣ်န့ၣ် အတၢ်ခူသူၣ်ဒီး အတၢ်လီၤဆီသ့ၣ်တဖၣ်လီၤဘၣ်ဒီး. မ့ၢ်တံၤဧၢ, နမ့ၢ်သ့ၣ်ညါန့ၣ် တဲပျးဝဲယၤတထံၣ်. မ့ၢ်ဘၣ်တဲန့ၣ်န့ၣ် သဝီတဖျၢၣ်န့ၣ်န့ၣ် ဖးလီၤဆီညါနၤ, 5 နံၣ်တဘျီမး အဟဲဖျါထီၣ်မး. ဘၣ်ဆၣ်သနာ်က့ 5 နံၣ်တဘျီအဟဲဖျါထီၣ်န့ၣ် တမ့ၢ်ဖျါထီၣ်အါသီအါနံၤဘၣ်, ဖျါထီၣ်တသီလီၤ. အဟဲဖျါထီၣ်ဒၣ်န့ၣ် ဟဲဖျါထီၣ်ဝဲဒၣ်ဖဲလၢမ့ၣ်အူအီၣ်သံအဝဲသ့ၣ်တနံၤန့ၣ်ယါဒီး, 5 နံၣ်န့ၣ် ဟဲဖျါထီၣ်တဘျီ, ဖျါထီၣ်နာ်က့သ့ၣ်န့ၣ် ဖျါထီၣ်တသီလီၤ. မ့ၢ်ဝံၤဘျီဒုန့ၣ် လီၤမၢ်ကဒါအံၤဒီးလီၤ. နီၢ်မ့ၢ်ပှဲၤထီၣ်ဒီး 5 နံၣ်ဒီးမး က့ၤဖျါထီၣ်က့ၤတဘျီယါဒီး ဘၣ်ဒီးအတံၤဆိကမိၣ်န့ၣ် တၢ်ဖိဒိၣ်လဲၤတုၤန့ၣ် တၢ်ဖိဒိၣ်လဲၤတုၤတၢ်န့ၣ်ဘၣ်လၢ အဝဲသ့ၣ်ပှဲၤထီၣ် 5 နံၣ်ဘျီဒုန့ၣ် အဝဲသ့ၣ်သဝီန့ၣ် ဟဲဖျါထီၣ်ကဒါအံၤမ့ၢ်ဧါ. ဘၣ်ဒီးနလဲၤတၢ်န့ၣ် ဘၣ်ဖုးဘၣ်ပျီၢ်ဘၣ်တၢ်ဆၢကတီၢ်ဝဲန့ၣ်ဘျီဒုန့ၣ် နလဲၤထံၣ်လိာ်သးဒီးအဝဲသ့ၣ်ပှၤသဝီဖိဖဲန့ၣ်လီၤဧါသု. ဘျီဒုန့ၣ်နီၤ အဝဲဒၣ်ပှၤဆါတၢ်ကစၢ်လၢစဲပူၤတဂၤန့ၣ် အဝဲစဲးတဲကဒီးယၤလၢ တၢ်ဖိဒိၣ်ဧၢ, နဟဲက့ၤဟးထီၣ်လၢသဝီတဖျၢၣ်န့ၣ် အပူၤန့ၣ်တနၤဃီဃီန့ၣ် နဘၣ်တဲလၢနတၢ်ဘူၣ်ဖးဂ့ၤညါ. နမ့ၢ်အိၣ်ပတုာ်ဘၣ်ဖုးဖဲသဝီတဖျၢၣ်န့ၣ် တုၤမုၢ်ဆ့ၣ်ဝါဒီး နၤဒီး တမ့ၢ်လၢနကအိၣ်မူဘၣ်လၢၤဘၣ်. ဖါတံၢ်လၢအအိၣ်လၢစဲပူၤတဂၤ အတဲပျးယၤတၢ်သ့ၣ်တဖၣ်အံၤဝံၤဘျီဒုန့ၣ်နီၤ, ယၤတဂၤယချၢသ့ၣ်တဖၣ်အချံၣ်လီၤမးလီၤ. ယဆူးကံၢ်သ့ၣ်တဖၣ်န့ၣ် ထီၣ်ညါန့ၣ် ဖဲန့ၣ်အဆၢကတီၢ်န့ၣ် ယက့ၤနၢ်ဟူတမှံထီၣ်ဘၣ်က့ၤဝဲဒၣ် ပိာ်မုၣ်ဖိလၢအဒိၣ်တၢ်ဂ့ၤ မ့ၤရံၤ အတၢ်တဲယၤသ့ၣ် အတၢ်ကတိၤသ့ၣ်တဖၣ်န့ၣ်လီၤ. အတဲယၤန့ၣ်ကလဲၣ်, တဲဝဲဒၣ်လၢ ကၠီဧၢ, မုၢ်ကဝါထီၣ်လီၤ. နကဘၣ်က့ၤတနၤညါအံၤလီၤ. နကဲပှၤတမှံၤန့ၣ် နကဘၣ်က့ၤ. နမ့ၢ်တက့ၤတနၤညါအံၤဘၣ်န့ၣ် မုၢ်မ့ၢ်ဝါထီၣ်ဖုးန့ၣ် တၢ်ဘၣ်ယိၣ်အိၣ်လၢနသးသမူအဂီၢ်လီၤ. မ့ၢ်ရံန့ၣ် အဝဲတဲယၤကန့ၣ်တမ့ၢ်ဧါ. အီ, တၢ်လီၢ်ဃၢၤမ့ၢ်ရံန့ၣ် အဝဲအဲၣ်ယၤ, အဝဲဘၣ်ယိၣ်ဒၣ်လၢယဂီၢ်မုၢ်နီၤ, ဘၣ်ယိၣ်ဝဲဒၣ်လၢယကသံတ့ၢ်ဖဲအသဝီအဃိသတးန့ၣ် အဝဲ မၢယဟးက့ၤလီၤမုၢ်နီၤ, အဝဲ ခီပညီန့ၣ် နီၤဟးထီၣ်ကွံာ်ယၤလၢအသဝီ, ဒ်သိးဒီးယသုတသံတ့ၢ်ဖဲန့ၣ်တဂ့ၤယၤဒီးနီၤ. မ့ၢ်ကန့ၣ်ဒုး မ့ၢ်ရံန့ၣ် အအဲၣ်ယၤလီၤမုၢ်နီၤ. ဖဲလၢယဆ့ၣ်နီၤတဲသကိးဒီးအဆၢကတီၢ်န့ၣ် ယပလၢၢ်ဘၣ် ယပာ်သူၣ်ပာ်သးဘၣ်လၢမ့ၢ်ရံနၤအံၤသ့ၣ်န့ၣ် အဝဲသးအိၣ်ဘၣ်ယၤက့နီၤ. အခါအံၤမ့ၢ်ရံတဂၤ အဝဲတအဲၣ်ဒိးလၢယဘၣ်တၢ်ကီတၢ်ခဲဘၣ်အဃိသတးန့ၣ် အဝဲမၢယက့ၤလီၤမုၢ်နီၤ. ယကွၢ်လီၤနၣ်ရံၣ်ဒီးတၢ်ဆၢကတီၢ်န့ၣ် ဘၣ်ဝဲဒၣ်လၢ မုၢ်ဝါထီၣ် 6 နၣ်ရံၣ်တဖၣ်ပၢ်န့ၣ်လံ, ဒီးတၢ်ကပီၤထီၣ်သူလံသူလါလံနီၤ. ဖဲန့ၣ်နီၤ ယၤတဂၤလၢတၢ်သူၣ်ပိၢ်သးဝးပူၤ ယက့ၤဃီၤဝဲဒၣ်လၢယကါအိၣ်ပတုာ်သးအလီၢ်, ဒီးယကက့ၤဃီၤဝဲဒၣ်လၢမ့ၢ်ရံသ့ၣ်အသဝီန့ၣ်လီၤနီၤ. ယက့ၤတုၤလၢယကါကပၤလီၤဒုန့ၣ် ယဘိလီၤက့ၤဝဲဒၣ်ယကါသိသ့ၣ်ဝံၤလီၤဒုန့ၣ် ယလဲၤဝဲဒၣ်ကျဲတဘိဃီလၢမ့ၢ်ရံ အဝဲက့ၤဂုၤယၤအသဝီကျဲတဘိန့ၣ်ယၤဒီးနီၤ. ယပျးထီၣ်ဝဲဒၣ်ကျဲလိၤလိၤလီၤဒုန့ၣ် ယလဲၤဝဲန့ၣ် တုၤလၢမ့ၢ်ရံက့ၤတုၤလၢအတဲယၤလၢအသဝီအလီၢ်ဘျီဒုန့ၣ်နီၤ ယလဲၤတုၤဖဲန့ၣ်ဘျီဒုန့ၣ် ယတထံၣ်တၢ်နီတမံၤလၢၤဘၣ်, ယတထံၣ်ဟံၣ်နီတဖျၢၣ်လၢၤဘၣ်. အိၣ်ဝဲဒၣ်ထဲတပှီၤသ့ၣ်မးနီၤ, သ့ၣ်သ့ၣ်ဝၣ်သ့ၣ် သ့ၣ်ပဒၢဝၣ်ပဒၢ အိၣ်ဝဲဒၣ်ထဲတၢ်ခဲဘံခဲဘၢလဲၤလဲၤလီၤ. ဖဲန့ၣ် ယၤတဂၤ ယသးနါပှၢ်သ့ၣ်ဟဲကိၣ်လိာ်ထီၣ်ဘျီဒုန့ၣ် လီၤဂာ်ကၢ်သိးဒီးပှၤပျုၢ်တဂၤအသိးန့ၣ်နီၤ ယဟးဃုဝဲဒၣ် မ့ၢ်ရံအသဝီတဖျၢၣ်အံၤန့ၣ်လီၤ. တၢ်အံၤမ့ၢ်တၢ်လီၢ်ကမၣ်ဟီဧါနီၤ, ယဆိကမိၣ်ထီၣ်ကန့ၣ်ဘျီဒုန့ၣ် ယကကျဲးစၢးဟးဃုဘၣ်ဖဲတၢ်တခွ့ၣ်တခီၣ်န့ၣ် တၢ်တပဲၢ်တပၢ်န့ၣ်မးနီၤ, ယဟးအူတရံး ယဟးဃုညါန့ၣ် တဘျုးဂီၢ်တစှၤဂီၢ်ဘၣ်. ဘၣ်ဆၣ်သနာ်က့ တၢ်လီၤဂာ်ဒီးဟံၣ် တၢ်လီၤဂာ်ဒီးသဝီန့ၣ် ယတထံၣ်တၢ်နီတမံၤဘၣ်. ယထံၣ်ဝဲထဲ သ့ၣ်ပဒၢဝၣ်သ့ၣ် သ့ၣ်ထူၣ်ဝၣ်ထူၣ်သ့ၣ်မးနီၤ, တၢ်ခဲဘံခဲဘၢသ့ၣ်ဂံၢ်ဝၣ်စဲသ့ၣ်လဲၤလဲၤလီၤနၤ. တၢ်သူၣ်ဘၣ်ဒိသးဘၣ်ဒိအလပီသ့ၣ်တဖၣ်န့ၣ်နီၤ, ထူတလံာ်ထီၣ်သး ချံးထီၣ်သးလၢယသးကိပူၤတချံးဘၣ်တချံးန့ၣ်လီၤ. ယၤတဂၤ ယတူၢ်ဘၣ်တမုာ်နီတစဲးဘၣ်. ယထံၣ်တမှံဝဲဒၣ် ပိာ်မုၣ်ဖိမ့ၤရံအမဲာ်အနါန့ၣ်လီၤ. ယသးသယုၢ်ဘၣ်ဝဲဒိၣ်မး, ယအဲၣ်ဘၣ်ဝဲဒံး, ယထံၣ်ဘၣ်အီၤထဲတပျၢ်မဲာ်အတီၢ်ပူၤလီၤ. ဘၣ်ဆၣ်သနာ်က့န့ၣ် ယၤတဂၤ ယသးတဖျၢၣ်အံၤအိၣ်တီၢ်လၢအအိၣ်လံဧါသၢ. ယချံးလီၤယခီၣ်ဘျီဒုန့ၣ်နီၤ, ယၤတဂၤ ယဟီၣ်ဘၣ်ဒ်သိးဒီးဖိသၣ်ဖိတဂၤန့ၣ်လီၤ. တၢ်မၤသးဒီးယၤသ့ၣ်တဖၣ်ဒီး မ့ၤရံအမဲာ်ဖိဃံလၤသ့ၣ်တဖၣ်အံၤန့ၣ်နီၤ, လၢယတၢ်အိၣ်မူပူၤလၢယ memory ပူၤအံၤန့ၣ် တမ့ၢ်လၢအလီၤမၢ်ကသ့နီတဘျီလၢၤဘၣ်. တၢ်ဆၢကတီၢ်သ့ၣ်တဖၣ်လဲၤတရံးအသး, တၢ်ဂၢၢ်တၢ်ကိၢ်တၢ်စူၤ တနံၣ်ဘၣ်တနံၣ်, တၢ်ဆၢကတီၢ်ကပှဲၤထီၣ်ဝဲဒၣ်လၢ 5 နံၣ်လီၤ. ယတိၢ်နီၣ်ဃာ် ယကွီၢ်နီၣ်ဃာ်ဝဲဒၣ်မုၢ်နံၤမုၢ်သီလၢ calendar အလိၤဒီး ယထံၣ်တမှံထီၣ်ဘၣ်ဝဲဒၣ် မ့ၤရံအမဲာ်သၣ်ဖိလၢအဃံလၤန့ၣ်လီၤ. တၢ်ဆၢကတီၢ် 5 နံၣ်အတီၢ်ပူၤအံၤန့ၣ် ယသးပ့ၤနီၣ်မ့ၤရံတန့ၢ်နီတနံၤနီတသီဘၣ်. ကိးဆၢကိးကတီၢ်ဒဲး ကိးနၣ်ရံၣ်ဒဲးန့ၣ် ယထံၣ်တမှံဒီး ယနီၣ်ထီၣ်ဘၣ်မ့ၤရံလီၤ. တၢ်အဲၣ်လၢယအဲၣ်ဘၣ်မ့ၤရံန့ၣ် လီၤဂာ်ဒ်သိးဒီးသ့ၣ်တထူၣ်လၢပှၤသူၣ်လီၤအီၤန့ၣ်လီၤ. အဂံၢ်သ့ၣ်စဲၤလီၤသး နံၣ်ဒ်ယံာ်ထီၣ်ဒီး ဒ်ဒိၣ်ထီၣ်ဒီး အလၣ်သ့ၣ်တဖၣ်ဒ်ဖီထီၣ်ဖးထီၣ်န့ၣ်လီၤ. အခါအံၤ ယတိၢ်နီၣ်ဃာ် ယကွီၢ်နီၣ်ဃာ်ဝဲဒၣ် မုၢ်နံၤမုၢ်သီလၢ calendar အလိၤလီၤ. 5 နံၣ်ကပှဲၤထီၣ်အဂီၢ်န့ၣ် လိၣ်က့ၤဝဲဒၣ် 2 လါလီၤ. မ့ၤရံအသဝီ ကဟဲက့ၤဖျါထီၣ်က့ၤအဂီၢ်န့ၣ် တၢ်ဆၢကတီၢ်ဒ်ယံာ်ထီၣ်ဒီးဒ်ဘူးထီၣ်န့ၣ်လီၤ. 5 နံၣ်ကပှဲၤထီၣ်အနံၤန့ၣ်နီၤ, ယၤတဂၤ ယကွီၢ်နီၣ်ဃာ်ဝဲဒၣ်မုၢ်နံၤမုၢ်သီလၢ calendar အလိၤတထံၣ်ဃီလံ. မ့ၢ်တုၤဃီၤလၢမုၢ်နံၤမုၢ်သီလၢယတၢ်အဲၣ်တီမ့ၤရံၤသ့ၣ်အသဝီသ့ၣ်ဟဲဖျါထီၣ်အနံၤန့ၣ်နီၤ, ယကလဲၤဖဲန့ၣ်ဘျီဒုန့ၣ် ယကလဲၤထံၣ်လီၤယသးဒီးယတၢ်အဲၣ်တီမုၣ်မ့ၤရံၤလၢအဒိၣ်တၢ်ဃံလၤခိၣ်သၣ်ဃံဆူၣ်ဂ့ၤ, ဒီးမဲာ်ချံတၢ်ကွၢ်သ့ၣ်တဖၣ်လီၤအဲၣ်တဂၤအံၤအအိၣ်န့ၣ်လီၤနီၤ. တဂီၢ်ညါအံၤန့ၣ် မ့ၢ်တုၤဃီၤလၢ ယတၢ်အဲၣ်တီမုၣ်မ့ၤရံၤအသဝီသ့ၣ်မ့ၢ်ဟဲဖျါထီၣ်ဘျီဒုန့ၣ်နီၤ, ယမ့ၢ်လဲၤထံၣ်လိာ်သးဒီးယတၢ်အဲၣ်တီမုၣ်မ့ၤရံၤန့ၣ် တဘျီညါအံၤဒုး ယကအိၣ်တုၤလၢမုၢ်ဝါထီၣ်လီၤ. ယတဟးက့ၤလၢၤဘၣ်. ယဆၢတဲာ်လီၤယသးလၢ ယကအိၣ်တီၢ်ဒီးယတၢ်အဲၣ်တီမုၣ်မ့ၤရံၤ, ယကအိၣ်တီၢ်က့ၤလၢယတၢ်အဲၣ်တီမုၣ်အသးနါပှၢ်လိၤဒီး ယတဟးက့ၤလၢၤဘၣ်. ယတဟးက့ၤလၢၤဘၣ်. ယဆၢတဲာ်လီၤယသး, ယပာ်လီၤယသးဂၢၢ်ဂၢၢ်ကျၢၤကျၢၤလံ. တၢ်ဆၢကတီၢ်ပူၤကွံာ်ခံလါအတီၢ်ပူၤန့ၣ်နီၤ, လၢလံာ်တၢ်ကစီၣ် သတင်းစာ မ့ၢ်နီၤ, လံာ်တၢ်ပရၢပစၢၤအပူၤန့ၣ် တၢ်ဂ့ၢ်တၢ်ကျိၤအခိၣ်တီဖးဒိၣ် တၢ်ဂ့ၢ်တၢ်ကျိၤလီၤဆီပၣ်ဃုာ်ဝဲဒၣ်လၢလံာ်တၢ်ကစီၣ်ပူၤ လံာ် သတင်းစာ ပူၤတခါန့ၣ်လီၤ. တၢ်ဂ့ၢ်တၢ်ကျိၤတခါအံၤဟီဒုန့ၣ် မ့ၢ်ဝဲဒၣ် ကါဂီၤဂီၤဖိတခိၣ် အကစၢ်လီၤမၢ် တၢ်ဂ့ၢ်တၢ်ကျိၤလၢအဖီလာ်ကွဲးဝဲဒၣ်အလၢပှဲၤဟီဒုန့ၣ်, ကါဂီၤဂီၤဖိတခိၣ် အိၣ်ပတုာ်ဝဲဒၣ်လၢကျဲကပၤ, ဒီးကျဲကပၤတလိၣ်အံၤနၤအံၤသ့ၣ်န့ၣ် ယံၤဝဲဒၣ်ဒီးခူဒီးဝ့ၢ်ဒီးသဝီန့ၣ်လီၤ. ဒီးကါဖိတခိၣ်အံၤ ဟဲအိၣ်ပတုာ်ဝဲဒၣ်လၢကျဲကပၤအံၤန့ၣ် ယံၤဝဲဒၣ်လၢအလါလံ. ဘၣ်ဆၣ်သနာ်က့ ကါကစၢ်န့ၣ် ပှၤတထံၣ်ဘၣ်. ပှၤဃုပှၤဟးဃုလဲၤလါနၤဂ့ၤသ့ၣ်န့ၣ်နီၤ, ကါဂီၤဂီၤဖိတခိၣ်အံၤအကစၢ်န့ၣ် ပှၤတထံၣ်ဘၣ်. ဘၣ်တၢ်တီၣ်ထီၣ်အီၤလၢရူလၢတ့လၢပၢၤကီၢ်သ့ၣ်မနုၤသ့ၣ်မ့ၢ်နီၤ, လၢပလံၤသ့ၣ်ယဲသ့ၣ် ဟးဃုဝဲဒၣ် မ့ၢ်ကါဂီၤဂီၤဖိတခိၣ်အံၤအကစၢ်န့ၣ် မတဂၤလဲၣ်မ့ၢ်နီၤ, ပှၤဟးဃုနၤအံၤသ့ၣ်န့ၣ် တုၤလၢမုၢ်မဆါတနံၤညါအံၤန့ၣ်နီၤ, ကါဂီၤဂီၤဖိတခိၣ်အံၤအကစၢ်န့ၣ် ပှၤတထံၣ်ဘၣ်. ဘျီဒုန့ၣ်နီၤ ပှၤသ့ၣ်ညါဝဲဒၣ်လၢ ကါဂီၤဂီၤဖိတခိၣ်အံၤအကစၢ်န့ၣ် မ့ၢ်ဝဲဒၣ် ခီလ့ၣ်ကၠိဖိတဂၤ, ဒီးမ့ၢ်ဝဲဒၣ်ဖိသၣ်ခွါဖိတဂၤစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ ပှၤခီလ့ၣ်ကၠိဖိတဂၤအံၤန့ၣ် တုၤလၢမုၢ်မဆါတနံၤညါအံၤန့ၣ် မ့ၢ်အလီၤမၢ်ဒ်လဲၣ်, ဘၣ်မနုၤဃိလၢအဘၣ်လီၤမၢ်လဲၣ်န့ၣ် ပှၤတသ့ၣ်ညါနီတဂၤဘၣ်. ဘၣ်ဆၣ်သနာ်က့ မ့မ့ၢ်လၢ ကါဂီၤဂီၤတခိၣ်အံၤအကစၢ်ဟီဒုန့ၣ်နီၤ, မ့ၢ်အလဲၤထံၣ်လိာ်သးဒီးမ့ၢ်ရံဘျီဒုန့ၣ် အဝဲသ့ၣ်သူၣ်ခုသးခုလဲၤလိၤလံဧါသၢနီၤ, လၢ တၢ်လီၢ်လၢအဃၣ်ဃၢၤတတီၤယါဒီးနီၤ, မ့ၢ်အဝဲသူၣ်ဖှံသးညီသူၣ်ခုသးခုလံဧါဒီး မတဂၤမးတဲလီၤတံၢ်တဘၣ်ဘၣ်နီၤ. မ့ၢ်တၢ်တဲဖိတယုၢ်အံၤန့ၣ် ကတၢၢ်ဝဲဒၣ်ဖဲအံၤန့ၣ်လီၤ. လၢတၢ်တဲဖိတယုၢ်အပူၤအံၤန့ၣ်နီၤ, ယတၢ်စံးတၢ်ကတိၤလၢသီၣ်တရှဲဘၣ်မ့ၢ်အိၣ်, ဒီးသီၣ်ကတိၤကတၢၢ်မ့ၢ်အိၣ်, ဒီးတၢ်တဲဖိတကၠီၤဘၢလီၤသးဘၣ်သ့ၣ်မ့ၢ်အိၣ်န့ၣ်နီၤ, ဝံသးစူၤကွၢ်ကပၤန့ၢ်ဘၣ် Rain Gold Karen Story Channel နီၤ. ပှဲၤဒီးတၢ်အဲၣ်အါ ဆၢဂ့ၤဘၣ်ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်တဖၣ်ကိးဒံးနီၢ်ဂၤဒဲးလၢ မ်နသုကပှဲၤဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ သူၣ်ခုသးခု သူၣ်ဖှံသးညီ မၤန့ၢ်အီၣ်ကဲကိးဒံးနီၢ်ဂၤဒဲးန့ၣ်တက့ၢ်. ကစၢ်ယွၤကဆိၣ်ဂ့ၤနသုကိးဒံကိးဂၤဒဲးဒီး တၢ်ထံၣ်တၢ်တီကစၢ်ကဆိၣ်ဂ့ၤနသုကိးဒံးနီၢ်ဂၤဒဲးန့ၣ်တက့ၢ်. ပကထံၣ်လိာ်ကဒီးသးလၢတၢ်တဲဖိလၢအသီတယုၢ်ကဒီးနီၤ. နၤလၢအဂ့ၤ, နၤလၢမုာ်.